ကဲ ကဲ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ယဆိကမိၣ်သးလၢတနံၤညါအံၤထံၣ်လိာ်သးဒီးပှၤတဂၤအံၤဒုး ပဒီပုၢ်ဒီဝဲၢ်လၢကီၢ်ချၢမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤ သုကသ့ၣ်ညါအီၤလီၤတံၢ်လီၤဆဲးလီၤ. အဃိသတးဒီးန့ၣ်ဒီး တနံၤညါအံၤခီန့ၣ် လၢပမဲာ်ညါလၢအိၣ်ဒီး leader သ့ၣ်တဖၣ်, leader တၢ်တကဒိၣ်အံၤဒုးမၤသးလီၤဆီန့ၢ်ပှၤဂၤတစဲးဖိ, ပှၤဂၤတၢ်ဒုးတဖျၢၣ်အိၣ် ခံဖျၢၣ်အိၣ် သၢဖျၢၣ်အိၣ် ဘၣ်ဆၣ်နာ်က့တၢ်တခါအံၤတစှၤဖျၢၣ်ဘၣ်. အဃိသတးဒီးန့ၣ် ယကဖးဖျါထီၣ်ဆိပာ်စၢၤ ဒီးကယံာ်တစဲးဖိတဲဆိပာ်စၢၤဒီပုၢ်ဒီဝဲၢ်သ့ၣ်တဖၣ် ဒ်သိးဒီးပှၤမၤစၢၤတၢ်သ့ၣ်တဖၣ်န့ၣ်ဒီး အမံၤကဖျါထီၣ်ဝဲဒၣ်ကိးဂၤအဂီၢ်န့ၣ် ဝံသးစူၤ အိၣ်ခိးကနၣ်ဘၣ်ကိးဒံနီၢ်ဂၤဒဲးတက့ၢ်. ကဲ လဲၤဆိလၢ leader တိခိၣ်တဖျၢၣ် တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ် น้องหนึ่ง တဂၤ စးတဂၤ မံၣ်တဂၤ မၤတၢ်လၢဘီကီး, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် လွံၢ်မၢသၢပီၤ, ဝံၤဘျီန့ၣ် ဆူမဲာ်ညါတဒူၣ်ကဒီးန့ၣ် ကိးလီၤအမံၤလၢ ဘိးခၣ်ဆူၣ် တလးထါ အတၢ်ကရၢကရိ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် လွံၢ်မၢဒီးခံပီၤ, leader ခံဖျၢၣ်န့ၣ် ပာ်ဖှိၣ်န့ၣ် ကဲဝဲဒၣ် ဃိးမၢဒီးယဲၢ်ပီၤန့ၣ်လီၤ. အဝဲအံၤန့ၣ်မၤစၢၤသုးခိၣ်အဲၣ်စ့ဝါ အိၣ်လၢ leader တဖျၢၣ်ပူၤအံၤ ဃိးမၢယဲၢ်ပီၤ, ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤမၤစၢၤတၢ်ခံဂၤနီၤ အိၣ်ဝဲဒၣ်လၢ นนทบุรี မၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှ့ၤတမၢ, ဝံၤဘျီန့ၣ်ဒီး အဝဲတဂၤန့ၣ် ကိးလီၤအမံၤလၢ စီၤၡံၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ယဲၢ်ပီၤစ့ၢ်ကီး, အဃိသတးဒီး leader တဖျၢၣ်ပူၤန့ၣ် အိၣ်ဝဲဒၣ်တမၢယဲၢ်ပီၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်လၢတပာ်ဖျါမံၤဘၣ်ခံဂၤ အိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် နွံမၢ ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ၡမူၤအ့လးပၢ်ဒီးပှၤလၢမၤစၢၤတၢ်လၢအစုပူၤသ့ၣ်တဖၣ် အိၣ်ဝဲဒၣ်လၢ Geelong လၢကီၢ်အီစထြ့လယါ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် နွံမၢ ဆူမဲာ်ညါတဖျၢၣ်ကဒီး Colorado Greeley ပှၤကညီတဝၢပာ်ဖှိၣ်မၤစၢၤ အိၣ်ဝဲဒၣ်လၢ Greeley လၢ Colorado ကီၢ်အမဲရကၤ မၤစၢၤသုးခိၣ်အဲၣ်စ့ဝါဒီးအဖိလံၤသ့ၣ်တဖၣ်တကလးန့ၣ်လီၤ. ဆူမဲာ်ညါတဖျၢၣ်ကဒီး နီၢ်တုၤအိၣ်ဝဲဒၣ်လၢ Illinois, Indiana ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤခွံမၢ ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်မံၤလၢပှဲၤဖီမိၢ် အိၣ်ဝဲဒၣ်လၢ Ontario လၢကီၢ် Canada မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤနွံမၢတပီၢ် 52 ဘး ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် ယဲၢ်ပီၢ် ဆူမဲာ်ညါတဖျၢၣ်ကဒီး leader တဖျၢၣ်ပှၤမၤစၢၤတၢ်န့ၣ် အမံၤလၢဘီထူ အိၣ်ဝဲဒၣ်လၢ Lakewood လၢ Ohio ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်ချံတၢ်သၣ်ပှ့ၤန့ၣ် ဃိးမၢ ဆူမဲာ်ညါတဖျၢၣ်ကဒီး leader တဖျၢၣ်အံၤန့ၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Green Forest လၢ Arkansas ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် ခံမၢနွံပီၢ် 79 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤ ပှၤမၤစၢၤတၢ်လၢတပာ်ဖျါမံၤဘၣ် တပာ်ဖျါစ့ၢ်ကီးတၢ်လီၢ်တၢ်ကျဲဘၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤတမၢယဲၢ်ပီၢ် ဝံၤဘျီန့ၣ်ဒီး ဆူမဲာ်ညါတဂၤန့ၣ် ကိးလီၤအမံၤလၢကညီသွံၣ် မၤတၢ်လၢ ชลบุรี အဝဲဒၣ်မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် ခံမၢယဲၢ်ပီၢ် ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် ပၢ်ပၢ်ဖိမုၣ်နီၤ မၤတၢ်လၢ สมุทรปราการ ကီၢ်ကၠီၣ်တဲၣ် တၢ်တခါအံၤန့ၣ် မၤစၢၤဝဲဒၣ် စီၤသီခါ အတဘျုးပှ့ၤယဲၢ်ပီၢ် အဃိသတးဒီး leader တဖျၢၣ်ပူၤန့ၣ် စံးအိၣ်ဝဲဒၣ် လွံၢ်မၢဒီးယဲၢ်ပီၢ်န့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကိးဝဲဒၣ်အမံၤလၢ น้องดาว နီၤ အိၣ်ဝဲဒၣ်လၢ Regina ကီၢ် Canada မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤသၢမၢ ခံပီၢ် 45 ဘး ဆူမဲာ်ညါတဂၤ ပှၤမၤစၢၤတၢ်မံၤလၢနီၢ်ဆိ အိၣ်ဝဲဒၣ်လၢ Singapore မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤ တမၢယဲၢ်ပီၢ် 87 ဘး ခံဖျၢၣ်အံၤန့ၣ် စံးအိၣ်ဝဲဒၣ်လွံၢ်မၢဃိးပီၢ် 32 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ ကၠီဆီဒံၣ် အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါအ camera ပှ့ၤန့ၣ် ဃုမၢ ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ဝံသးစူၤ ပှၤမၤစၢၤတၢ်န့ၣ် သုးက့ဃုအမါ ลูกเขยกองพลที่หก မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် ခံမၢ ဆူမဲာ်ညါတဂၤကဒီးန့ၣ် စီၤစွ့ယီၤ မၤတၢ်လၢဘီကီး မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် ယဲၢ်ပီၢ် အဃိသတးဒီး leader တဖျၢၣ်ပူၤန့ၣ် စံးအိၣ်ဝဲဒၣ်ခံမၢယဲၢ်ပီၢ်န့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ မၤတၢ်လၢ MBK လၢပထူဝါလၢဝ့ၢ်ဘီကီး မၤစၢၤဝဲဒၣ် သုးခိၣ်အဲၣ်စ့ဝါမၤဘလူပှ့ၤတဲဝဲဒၣ် တမၢ ဝံၤဘျီန့ၣ်ဒီး ဆူမဲာ်ညါတဂၤကဒီးန့ၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်နီၤ အိၣ်လၢကီၢ်ကၠီၣ်တဲၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤတမၢ အဃိသတးဒီး လံာ်ဒၢတဖျၢၣ်ပူၤန့ၣ် စံးအိၣ်ဝဲဒၣ်ခံမၢန့ၣ်လီၤ. ဆူမဲာ်ညါ တဖျၢၣ်ကဒီးနီၤ ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ PPLA နီၤ အိၣ်ဝဲဒၣ်လၢ Melbourne လၢကီၢ်အီစထြ့လယါ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 2350 န့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်တဂၤအံၤတပာ်ဖျါမံၤဘၣ်နီၤ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် တမၢ အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤအံၤလီၤ. လဲၤကဒါက့ၤလၢလံာ်ဒၢအထီနီၤ ပှၤမၤစၢၤတၢ်န့ၣ် တံခုၣ်မူ ဖံကီၢ်ဘီ ဖးလူၢ်ဖီ ဖးလူလူၢ် ဒါပံာ် ဖးအူ အိၣ်ဝဲဒၣ်လၢ Perth လၢကီၢ်အီစထြ့လယါ မၤစၢၤဝဲဒၣ်သုးခိၣ်အဲၣ်စ့ဝါ နီၤ သုးတၢ်လိၣ်သ့ၣ်တဖၣ်န့ၣ် တကလးန့ၣ်လီၤ. ဆူမဲာ်ညါလံာ်ဒၢတဖျၢၣ်ကဒီး ပှၤမၤစၢၤတၢ်န့ၣ် မုၢ်ဂၤခရံာ်ဟဲ ဒီးဒူၣ်ဖိထၢဖိသ့ၣ်တဖၣ် အိၣ်ဝဲဒၣ်လၢ Sheboygan လၢ Wisconsin ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ camera ပှ့ၤတကလးသၢမၢန့ၣ်လီၤ. ဆူမဲာ်ညါတဖျၢၣ်ကဒီး ဖံလီၤအဲၣ်ဒီးဖုလီၤအဲၣ် အိၣ်ဝဲဒၣ်လၢ Utica New York ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ camera ပှ့ၤတကလးယဲၢ်မၢ ဆူမဲာ်ညါ ပှၤမၤစၢၤတၢ်န့ၣ် KNBC ကညီဘျၢထံခရံာ်ဖိတၢ်အိၣ်ဖှိၣ်ဟံၣ်ဖိဃီဖိတဒူၣ် ဃုာ်ဒီးမုၢ်ဂၤဖးတံၢ်တမုၢ်တခွါ အိၣ်ဝဲဒၣ်လၢ Saint Paul Minnesota ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ camera ပှ့ၤတကလးဃိးမၢန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်မံၤလၢ Cherry Nazar ဒီးနီၢ်ဒ့ အိၣ်ဝဲဒၣ်လၢကီၢ် Netherlands မၤစၢၤဝဲဒၣ်သုးခိၣ်အဲၣ်စ့ဝါ camera ပှ့ၤတကလးယဲၢ်မၢန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ပုၢ်ဝဲၢ်သရၣ်သမါတဖၣ် ပာ်ဖှိၣ်သးအိၣ်လၢ Melbourne ကီၢ်အီစထြ့လယါ မၤစၢၤသုးခိၣ်အဲၣ်စ့ဝါဟုသးပှ့ၤတကလးသၢမၢ ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်တဖၣ်အိၣ်လၢ Saint Paul Minnesota ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢဖုလါဝါ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် တကလးဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကြဲထူပာ် ဒီးတမူတကိးသ့ၣ်တဖၣ်အိၣ်လၢ New Bern North Carolina ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါဟုသးပှ့ၤတကလးသၢမၢ ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်တံခုၣ်လ့ ဒီးပှၤဟံၣ်ဖိဃီဖိအိၣ်လၢကီၢ် Sweden မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤတကလး ဆူမဲာ်ညါတဂၤကဒီး ပှၤမၤစၢၤတၢ်လၢတပာ်ဖျါမံၤဘၣ် အိၣ်လၢကညီကီၢ်သုးက့နွံတၢ်ကြဲကီၢ်ဆၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤယဲၢ်မၢ လံာ်ဒၢတဖျၢၣ်ပူၤအိၣ်ဝဲဒၣ်တကလးဒီးယဲၢ်မၢန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ဆၢမူ ဒီးဘံဘံ အိၣ်ဝဲဒၣ်လၢ Western Australia လၢ Perth မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤတကလးနွံမၢန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် တီသီ ဒီးအမါအိၣ်ဝဲဒၣ်လၢ Omaha Nebraska ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤတကလး ဝံၤဘျီန့ၣ် ဝံသးစူၤကိးယုၢ်ပူၤဃ့ထီ ဆူမဲာ်ညါတဂၤဒီးန့ၣ် ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢသူမှဲနံၤကညီကီၢ် မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤတမၢယဲၢ်ပီၢ် လံာ်ဒၢတဖျၢၣ်ပူၤန့ၣ် စံးအိၣ်ဝဲဒၣ်တကလးတမၢယဲၢ်ပီၢ်န့ၣ်လီၤ. ဝံသးစူၤအိၣ်ခိးထံၣ်ဖိ ကဲ လဲၤကဒါကဒီးလံာ်ဒၢဆူညါတဖျၢၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢကိးမ့စီၤ ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Singapore မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်ချံတၢ်သၣ်ပှ့ၤန့ၣ် တကလးယဲၢ်မၢဃုပီၢ်ဒီးဃိးဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်နီၢ်အဲၣ်ဆၢမိ ဖိဒါဝါ အိၣ်ဝဲဒၣ်လၢ Houston လၢ Texas ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် တကလးသၢမၢသၢပီၢ် 17 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် မုၢ်ဂၤဖီမုၣ် ဝံၤဘျီန့ၣ်ဒီး ဖးပယၤမူ ဒ့မုၣ်ဆံး အိၣ်ဝဲဒၣ်လၢ Chapel Hill North Carolina ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ အဆ့ကၤဒီသဒၢပှ့ၤန့ၣ် ခံကလးဃိးမၢ ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်ကိးဝဲဒၣ်အမံၤလၢကီၢ်သူလ့ၤထံဖိကျိ အိၣ်ဝဲဒၣ်လၢ Utica New York ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤ ခံကလးယဲၢ်မၢန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကညီဖိလၢ Fort Wayne Indiana ကီၢ်အမဲရကၤ ဒူၣ်ဖိထၢဖိ 51 ဒူၣ် ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢတံမီၤသီ ကိၣ်ကံမံ စီၤထူဝါ ဒီးအယဲၢ် ပှၤဟံးမူဟံးဒါလၢတၢ်ဆှၢက့န့ၣ် ကိးဝဲဒၣ်လၢစီၤဝ့ကၠဲ ဒီးအယဲၢ် ဝံၤဘျီန့ၣ် အသုဝဲသ့ၣ်တဖၣ်မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤန့ၣ် သၢကလး အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်ကိးဝဲဒၣ် Omaha Tyson ပှၤမၤတၢ်ဖိတဖၣ် အိၣ်ဝဲဒၣ်လၢ Omaha, Nebraska မၤစၢၤဝဲဒၣ်သုးခိၣ်အဲၣ်စ့ဝါ 266683 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် လါဒိၣ်စ့ဒီးအဒီပုၢ်ဝဲၢ် အိၣ်လၢကီၢ်နီၣ်ဝ့ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အီၣ်ပှ့ၤ 109264 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ဆံၣ်သ့ၣ်စၣ် ဒီးအသကိးသ့ၣ်တဖၣ် ကိးလီၤမံၤလၢဖိသၣ်သုးက့တၢဒီးဖိသၣ်သုးက့နွံ ပှၤသ့ၣ်တဖၣ်န့ၣ် မၤတၢ်လၢ နခီပထိ လၢကီၢ်ကၠီၣ်တဲၣ်ပူၤ မၤစၢၤဝဲဒၣ်သုးခိၣ်အဲၣ်စ့ဝါကသူပှ့ၤန့ၣ် 40000 ဝံၤဘျီဆူမဲာ်ညါတဒူၣ်ကဒီးန့ၣ် ပှၤမၤတၢ်ဖိလၢတပာ်ဖျါမံၤဘၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဖၣ် အိၣ်ဝဲဒၣ်လၢကီၢ်မလ့ၡါ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 150,000, 150,000 ဒီး 40,000 ပာ်ဖှိၣ်န့ၣ် လၢလံာ်ဒၢဖျၢၣ်ပူၤအိၣ်ဝဲဒၣ် 190,000 န့ၣ်လီၤ. အကတၢၢ်တဖျၢၣ် အကတၢၢ်တဖျၢၣ်န့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်ကညီသးစၢ်ကရူၢ်ဘီကီး ပှၤတီခိၣ်ရိၣ်မဲ မိၢ်ဖိခွါတဂၤ ကၠီမံၣ်တဂၤ တံဒါတဂၤ ဒီးသကိးသ့ၣ်တဖၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 100,000 န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ကျိၣ်စ့ခဲလၢာ်လၢပှၤမၤစၢၤဝဲဒၣ်သုးခိၣ်အဲၣ်စ့ဝါ ဒီးမုၢ်ကီၢ်ပပာ်ဖှိၣ်လိာ်ကွဲန့ၣ်ဒီး န့ၢ်ဝဲဒၣ် 4,210,985 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ် တၢ်သူၣ်အိၣ်သးအိၣ်အတၢ်အဲၣ်ဘၣ်ပသုးခိၣ်အဲၣ်စ့ဝါ ခီဖျိလၢအပူၤကွံာ်န့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ယခွါ စီၤသီ အဝဲဒၣ်မ့ၢ်ပှၤလၢအပာ်ဖျါထီၣ်တၢ်ဝံၤဘျီန့ၣ်ဒီး ပတဆိကမိၣ်ကွၢ်ကၠိယံဘၣ် လၢခီဖျိအဝဲတၢ်ပာ်ဖျါန့ၣ်ဒီး ကျိၣ်စ့ကဟဲလီၤတပျုာ်ဝဲဒၣ် 4,210,985 ဘးညါ အဝဲန့ၣ်ထဲလၢ ပသုးခိၣ်အဲၣ်စ့ဝါ ဒီး အတၢ်အီၣ်တၢ်အီပှ့ၤမ့ၢ်ဂ့ၤ အ camera ပှ့ၤမ့ၢ်ဂ့ၤ အဆ့ကၤဒီသဒၢအပှ့ၤသ့ၣ်တဖၣ်မ့ၢ်ဂ့ၤလီၤ. အဃိသတးဒီးန့ၣ်ဒီး တၢ်တကဒိၣ်အံၤ ဆိကမိၣ်သးလၢအခါဘၣ်လံ လၢပကဘၣ်အးလီၤကဒါက့ၤ လၢပှၤလၢ အဝဲဒၣ်ကဘၣ်ဟံးထီၣ်က့ၤဝဲဒၣ်လံာ်ဒၢတခါအံၤ ကဘၣ်က့ၤကၠီၤန့ၢ်က့ၤဝဲဒၣ်ပသုးခိၣ် အဲၣ်စ့ဝါန့ၣ်လီၤ. အဝဲအံၤန့ၣ်ဒီးတိခိၣ်တခါ ဝံသးစူၤအိၣ်တ့ၢ်ဂ့ၤ ဆူမဲာ်ညါအိၣ်တ့ၢ်ဒံးတနီၤဒံးနီၤ တၢ်ခါအံၤတိခိၣ်တကဒိၣ်နီၤ ကဲ လၢဆူမဲာ်ညါတိခိၣ်တခါဒီး တၢ်တခါအံၤန့ၣ် အဝဲဒၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မုၢ်ဂၢ်ခရံာ်ဟဲ ဒီးအဒူၣ်ဖိထၢဖိသ့ၣ်တဖၣ်အိၣ်ဝဲဒၣ်လၢ Sheboygan, Wisconsin ကီၢ်အမဲရကၤ မၤစၢၤဝဲဒၣ်သိၣ်ဒူလၢဟ့ၣ်လီၤသးသမူ ဖဲကီးတရံးန့ၣ် 30,000 သိၣ်ဒူလၢဟ့ၣ်လီၤသးသမူအိၣ် ဝံၤဘျီန့ၣ်ဒီး မုၢ်ဂၢ်ကဲဖျ့ ဒီးပှၤဟံၣ်ဖိဃီဖိအိၣ်ဝဲဒၣ်လၢ South Dakota မၤစၢၤဝဲဒၣ်သိၣ်ဒူလၢဟ့ၣ်လီၤသးသမူ ဖဲကီးကြ့းန့ၣ် 10,000 ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီးန့ၣ် KNBC ကညီဘျၢထံ ခရံာ်ဖိတၢ်အိၣ်ဖှိၣ် ဟံၣ်ဖိဃီဖိတဒူၣ်ဃုာ်ဒီးမုၢ်ဂၢ်ဖါတံၢ်တမုၢ်တခွါ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤသိၣ်ဒူလၢဟ့ၣ်လီၤအသးဖဲကီးကြ့း တၢ်ဒုးန့ၣ်လွံၢ်ဂၤ တဂၤန့ၣ် 40,000 ခီပညီလံာ်ဒၢဖျၢၣ်ပူၤအိၣ်ဝဲဒၣ် 160,000 န့ၣ်လီၤ. ဆူမဲာ်ညါတဖျၢၣ်န့ၣ် KNBC စ့ၢ်ကီး ကညီဘျၢထံခရံာ်ဖိတၢ်အိၣ်ဖှိၣ် ဟံၣ်ဖိဃီဖိတဒူၣ်ဃုာ်ဒီးတမုၢ်တခွါ အိၣ်ဝဲဒၣ်လၢ Saint Paul, Minnesota မၤစၢၤဝဲဒၣ်သိၣ်ဒူလၢအဘၣ်ဒိဖဲကီးတရံးတၢ်ဒုးအဂၤ 10 တဂၤ 20,000 အဂၤ 10 န့ၣ်ဒီး လံာ်ဒၢဖျၢၣ်ပူၤအိၣ်ဝဲဒၣ် 200,000 န့ၣ်လီၤ. အဝဲအံၤန့ၣ်လၢပှၤလၢ အသံဒီးလၢအဘၣ်ဒိသ့ၣ်တဖၣ်အဂီၢ် အဃိသတးဒီးန့ၣ်ဒီး ယဆိကမိၣ်သးလၢပကမၢကဒီး အဝဲဒၣ်ပုၢ်စီၤသီ ဒီးကက့ၤဟ့ၣ်လီၤက့ၤဝဲဒၣ် ခီပညီဝဲဒၣ်အိၣ်လၢန့ၣ်တပၤန့ၣ်ဒီး ထံၣ်လိာ်သးဒီးပှၤကိးဖုဒဲးလီၤ. အဃိသတးဒီးက့တခါအံၤ ကက့ၤဟ့ၣ်လီၤက့ၤဝဲဒီးပှၤကက့ၤကွၢ်ဟ့ၣ်လီၤက့ၤဝဲဒၣ်ပှၤလၢအဘၣ်ဒိဒီးအသံသ့ၣ်တဖၣ်န့ၣ်လီၤ. ဆူမဲာ်ညါတဖျၢၣ်တခါကဒီး တၢ်တခါအံၤန့ၣ် ကညီဖိလၢ Fort Wayne, Indiana ကီၢ်အမဲရကၤ ဒူၣ်ဖိထၢဖိ 51 ဒူၣ် ပှၤတီခိၣ်ရိၣ်မဲ တံမီၤသီ ကိးကၠံမံ စီၤထူဝါဒီးအယဲၢ် ပှၤဟံးမူဟံးဒါလၢတၢ်ဆှၢစ့န့ၣ် ကိးဝဲဒၣ်မံၤလၢစီၤဝ့ကၠဲဒီးအယဲၢ် မၤစၢၤဝဲဒၣ်သုးခိၣ်ကၠီၤတဲာ်ဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 300,000 အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်န့ၣ် နီၢ်နုၢ် စးမ့ၢ် မၤစၢၤဝဲဒၣ်သုးခိၣ်ကၠီၤတဲာ်န့ၣ် 43,000 ပီၢ်န့ၣ်လီၤ. တၢ်တခါန့ၣ် ကဲဝဲဒၣ်သုးခိၣ်ကၠီၤတဲာ်အတၢ် အဃိသတးဒီးကဘၣ်ဟ့ၣ်လီၤကဒီး လၢစီၤသီအစုပူၤ အဝဲဒၣ်ကဘၣ်က့ၤကွၢ်ဟ့ၣ်လီၤက့ၤဝဲဒၣ် ပသုးခိၣ်ကၠီၤတဲာ်န့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ် ကညီဖိလၢ Fort Wayne, Indiana ကီၢ်အမဲရကၤ ဒူၣ်ဖိထၢဖိ 51 ဒူၣ် ပှၤတီခိၣ်ရိၣ်မဲ တံမီၤသီ ကိးကၠံမံ စီၤထူဝါဒီးအယဲၢ် ပှၤဟံးမူဟံးဒါလၢတၢ်ဆှၢစ့န့ၣ် စီၤဝ့ကၠဲဒီးအယဲၢ် မၤစၢၤဝဲဒၣ် ဘိၣ်ကၠီၤကြီ အဝံသးစူၤ အမ့ၢ်နီၤ ဘိၣ်ကၠီၤကြီ ဒီးအပှၤသ့ၣ်တဖၣ်တၢ်အီၣ်တၢ်အီပှ့ၤတဲဝဲဒၣ် 300,000 န့ၣ်လီၤ. အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. ဆူမဲာ်ညါတဖျၢၣ်ကဒီး တဒူၣ်ဃီမုၢ်ကီၢ်န့ၣ်လီၤ ပှၤလၢအမၤစၢၤတၢ်န့ၣ် တၢ်တခါအံၤ ကညီဖိလၢ Fort Wayne Indiana ကီၢ်အမဲရကၤ ဒူၣ်ဖိထၢဖိ 51 ဒူၣ် ပှၤတီခိၣ်ရိၣ်မဲ တံမီၤသီ ကိၣ်ကံမံ စီၤထူဝါဒီးအယဲၢ် ပှၤဟံးမူဟံးဒါလၢတၢ်ဆှၢကျိၣ်ဆှၢစ့ စီၤဝ့ကၠဲၣ်ဒီးအယဲၢ် တၢ်တခါအံၤန့ၣ် မၤစၢၤဝဲဒၣ်သုးခိၣ်ဘိဘံၣ်အပှၤ လၢထီၣ်ဝဲဒၣ် ကီးတရံးတၢ်ဒုးသ့ၣ်တဖၣ်န့ၣ် တၢ်အီၣ်ပှ့ၤ 300,000 စ့ၢ်ကီးန့ၣ်လီၤ. တၢ်တခါအံၤန့ၣ်ဒီး ဘၣ်က့ၤဟ့ၣ်လီၤကဒါလၢနစုပူၤနီၤ, နဘၣ်က့ၤကွၢ်ဟ့ၣ်လီၤကဒါက့ၤတၢ်အပှၤသ့ၣ်တဖၣ်န့ၣ်အိၣ်ဖဲန့ၣ်လံနီၤ. ဆူမဲာ်ညါအိၣ်တ့ၢ်က့ၤလံာ်ဒၢခံဖျၢၣ်ဒံး, တၢ်တဖျၢၣ်အံၤန့ၣ် နီၢ်နုၢ်ဒီးမ့ၢ်န့ၣ် အဝဲဒၣ်မၤစၢၤဝဲဒၣ် စ့ၣ်ကၠီ PDF ပယီၤလၢအဒုးသကိးတၢ်အိၣ်ဖဲန့ၣ်သ့ၣ်တဖၣ်န့ၣ် မၤစၢၤဝဲဒၣ် လွံၢ်မၢတပီၤ အဃိသတးဒီးန့ၣ်ဒီး တၢ်တခါအံၤ ကဘၣ်ဟ့ၣ်က့ၤအဝဲတဂၤ ကဘၣ်လဲၤဟ့ၣ်လီၤဝဲဒၣ်စ့ၢ်ကီးန့ၣ်လီၤ. မ့ၢ်လၢအကတၢၢ်တဖျၢၣ်န့ၣ် ပှၤမၤစၢၤတၢ်န့ၣ် စမူအ့လးပၢ် ဒီးပှၤလၢအမၤစၢၤတၢ်လၢအစုပူၤသ့ၣ်တဖၣ်အိၣ်ဝဲဒၣ်လၢ Geelong Australia တၢ်တခါအံၤမၤစၢၤဝဲဒၣ်စီၤသီခါ 36,996 ဘးန့ၣ်လီၤ. အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လံာ်ဒၢခဲလၢာ်ခဲဆ့ လၢပှၤဆှၢဃီၤဝဲဒၣ် ပှၤမၤစၢၤဝဲဒၣ်သုးခိၣ်သုးနၢ်တဘျုးဂၤ လၢအသုဝဲဟူးဂဲၤဝဲဒၣ်လၢကီးတရံးတၢ်ဒုးဖဲန့ၣ်သ့ၣ်တဖၣ် လီၤဆီဒၣ်တၢ်လၢတၢ်ဒုးဖဲအပူၤကွံာ်တဘျီန့ၣ်လီၤ. အဃိသတးဒီးဖဲအံၤန့ၣ် အိၣ်စ့ၢ်ကီးဝဲဒၣ်ဒီးသုးခိၣ်အဲၣ်စ့ဝါတၢ် သုးခိၣ်ကၠီၤသဲး ဘိၣ်ကၠီၤကြီ ဒီးသုးခိၣ်ဘိၣ်ဘံၣ်အပှၤသ့ၣ်တဖၣ် ဝံၤဘျီန့ၣ်ဒီးပယီၤ PDF သ့ၣ်တဖၣ် ဝံၤဘျီန့ၣ်ဒီးအိၣ်ဒံးမတၤတဂၤလီၤ. လံာ်တကိးဖျါထီၣ်မံၤတဘၣ်သ့ၣ်တဖၣ်မ့ၢ်အိၣ်ဒီးဝံသးစူၤ လံာ်တကဒိၣ် လံာ်ဒၢတကဒိၣ်အံၤန့ၣ် က့နဒုးဆူၣ်လၢကဘၣ်တဘျုးဘၣ် ပကဟ့ၣ်လီၤက့ၤလၢပစီၤသီခါအစုပူၤနီၤ အဝဲဒၣ် တူၢ်လိာ်ဝဲဒၣ်ဝံၤဘျီန့ၣ်ဒီး ကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါန့ၣ်လီၤ. ကဲမ့ၢ်ဒၣ်လၢခၢၣ်စးဒီး ကတိၤစံးဘျုးစံးဖှိၣ်ဝဲတၢ်တစဲးဖိနီၤ. တၢ်ဘျုးဒိၣ်မးလီၤ. ပုၢ်ဖိဝဲၢ်ဖိလၢထံချၢကီၢ်ချၢဘီကီးမ့ၢ်ဂ့ၤနီၤ, ကီၢ်ပူၤကီၢ်ချၢခဲလၢာ်န့ၣ် မုၢ်ဖါတံၢ် အဝဲလၢသုတၢ်ဆီၣ်ထွဲမၤစၢၤ သုးမုၢ်သံၣ်ဘိလၢကျိၣ်စ့တခါဒုနီၤ, ဒ်ဝဲဒီးတၢ်ဘျုးဒိၣ်မးလီၤ. အဝဲဒၣ်ပကက့ၤသူဝဲလၢတၢ်မဲာ်ညါ လၢတၢ်အီၣ်တၢ်အီလုၢ်အပှ့ၤလီၤနီၤ. တမ့ၢ်ပသူလၢတၢ်ကလီကလီဘၣ်နီၤ, ခဲအံၤဒုဒီး ပတၢ်အီၣ်တၢ်အီနာ်က့လီၤစှၤလီၤယဲၢ်လံ. ပတၢ်ပညိၣ်တၢ်မုၢ်လၢ်ဒုအိၣ်ဒံး, ခါဆူညါဒုအိၣ်ဒံး, ပတဲတသ့ဒံးဘၣ်နီၤ, ပပာ်ဖျါန့ၢ်သုလၢလၢပှဲၤပှဲၤတသ့ဒံးဘၣ်. သနာ်က့ဒီးသုကနၢ်ဟူဘၣ်ဒံးလီၤနီၤ, အကဲဝဲဒီးတဲယီၤဒီး ဘၣ်လၢယဟဲက့ၤထီၣ်နီၤ, ယလိၣ်ဘၣ် တၢ်လိၣ်ဟဲက့ၤထီၣ်တစဲးဖိသးန့ၣ်ဒီး ယဟဲက့ၤထီၣ်လိၤလၢသရၣ်အိၣ်, ဒီးဝဲမ့ၢ်ယဟဲက့ၤဖီၣ်န့ၢ်လိၤယတၢ်အီၣ်ပှ့ၤတစဲးတမှဲနီၤ, တဲလိၤလိၤလီၤ, ယတဲဒ်တဲလိၤတၢ်ဘၣ်နီၤ. အဃိသတးန့ၣ်ဒီး ယကက့ၤလီၤမ့ၢ်တုၤလီၤဒီး ယကက့ၤအးလီၤလၢသုးခိၣ်သုးနၢ်လၢ အိၣ်လၢပကျါဒူၣ်န့ၣ်နီၤ. အဃိသတးဒီး ယကက့ၤဟ့ၣ်လီၤက့ၤအီၤ, ဒီးယကမၤလၢလၢလၢပှဲၤပှဲၤလီၤနီၤ. ယဲဒ်ဒီး ယဟဲက့ၤတုၤဝဲ လၢတၢ်ဆီၣ်ထွဲမၤစၢၤန့ၣ် ယမၤတသ့ဘၣ်, မၤလၢနီၢ်ကစၢ်လီၤနီၤ. အဝဲတဲလိၤလိၤလီၤ. တၢ်ဘျုးလီၤနီၤ, ဒီပုၢ်ဒီဝဲၢ်, မ်ယွၤဆိၣ်ဂ့ၤ အိၣ်ချ့ကိးဂၤဒဲး တၢ်ဘျုးလီၤနီၤ. မ့ၢ်အဝဲမ့ၢ်ဝဲဒၣ်ခၢၣ်စးနီၤ, စီၤသီ အတၢ်ကတိၤစံးဘျုးစံးဖှိၣ်က့ၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ် တၢ်မဲာ်ညါတၢ်လိၣ်န့ၣ် အိၣ်ဒီဒူၣ်နီၤ, ဝံၤဘျီန့ၣ်ဒီး ပှၤလၢဟူးဂဲၤသ့ၣ်တဖၣ်န့ၣ် အိၣ်တဘျုးဖုစ့ၢ်ကီးနီၤ. တနီၤနီၤန့ၣ်ဒီး တပာ်ဖျါထီၣ်အတၢ်လိၣ်ဘၣ်, ဘၣ်ဆၣ်သနာ်က့ဒီး ပသ့ၣ်ညါဒီးလၢသုဝဲသ့ၣ်တဖၣ်န့ၣ် အိၣ်ဒီးတၢ်လိၣ်အတၢ်ဆှါစ့ၢ်ကီးန့ၣ်လီၤ. အိၣ်ခ့ အဝဲဒီးပစံးဘျုးစံးဖှိၣ်က့ၤဒီပုၢ်ဒီဝဲၢ်လၢအမၤစၢၤတၢ်သ့ၣ်တဖၣ်, တမ့ၢ်သုအဲၣ်ဘၣ်သုပှၤကလုာ်လၢသုထးခိၣ်ဘၣ်, သုဆှၢဃီၤကျိၣ်စ့သ့ၣ်တဖၣ်စ့ၢ်ကီး, အဃိသတးဒီး အဝဲမ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါ, ဒီးကဲဘျုးကဲဖှိၣ်ဝဲဒၣ်လၢပသိၣ်ဒူသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ပတၢ်ဂီၤမူတကုးညါထီတစဲးဖိဝံသးစူၤ, ထီခီဖျိလၢပှၤမၤစၢၤတၢ်ဂၤအါအဃိပသးခု, ယဖးမးန့ၣ် ယဘၣ်အိၣ်ဝံၤတကၠိနီၢ်ဆိဒံးဖဲမုၢ်ကၢၢ်န့ၣ်နီၤ, ခီဖျိလၢလံာ်ဒၢအါတလၢ, အဃိသတးဒီးန့ၣ် ပစံးဘျုးဘၣ်သုဒိၣ်မးန့ၣ်လီၤ. တၢ်ဂီၤမူတကုးညါအံၤ ပကမၤကတၢၢ်ကဒီးထဲအံၤလီၤ. တၢ်ဘျုး.